ဟါနၤလၢအဂ့ၤ, ယပှၤကလုာ်ကညီဖိလၢဟီၣ်ခိၣ်ချၢဒီတဘ့ၣ်ညါ, အဆိဆၢဂ့ၤဆၢဝါဘၣ်ယဲသုကိးဂၤလၢ မ်သုကဘၣ်အမုာ်ထီဘိန့ၣ်တက့ၢ်. တၢ်ကစီၣ်လၢသုကဒိကနၣ်အီၤခဲအံၤမ့ၢ်ဝဲ မုၢ်တြီၢ် news တၢ်ကစီၣ်န့ၣ်လီၤ. ဝံသးစူၤအိၣ်ခိးဒိကနၣ်သကိးကိးဂၤဒဲးန့ၣ်တက့ၢ်. နံၤလၢအဂ့ၤလီၤ. တၢ်ကစီၣ်လၢယဒုးသ့ၣ်ညါသုတနံၤညါအံၤန့ၣ် မ့ၢ်ဝဲဒၣ် တၢ်ဒုးကစီၣ် ဒီးဒူဖိသဝီဖိ ဘၣ်ဒိဝဲသၢဂၤအဂ့ၢ်န့ၣ်လီၤ. စံးဝဲဖဲလါယူၤထီၣ် 10 သီ 2021 နံၣ် မုၢ်ဆါခီ 12 နၣ်ရံၣ် 35 ဆၢကတီၢ်န့ၣ် သုးက့ 5 အပှၤသုးရ့ၣ် 102 သုးဒ့ 3 အပှၤနုာ်လီၤခးဝဲဒၣ်ပယီၤသုးဖဲထွံၣ်သံအုၣ်အသုးကလၢၤတဘျီ, တကတီၢ်ဃီဖဲ 12 နၣ်ရံၣ် 40 ဆၢကတီၢ်န့ၣ် ပယီၤသုး စကခ 10 ခမရ 407 အပှၤအိၣ်ထွံၣ်သံအုၣ်သုးကလၢၤတဒူၣ်န့ၣ် ခးလီၤကျိဘၣ်တၢ်ဆူသွၣ်ခိၣ်လိာ်သဝီပူၤ ယဲၢ်ဖျၢၣ် ဒူသဝီဟံၣ်ဃီတၢ်ဟးဂူာ်ဟးဂီၤတအိၣ်ဘၣ်န့ၣ် လီၢ်ကဝီၤတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. မၤကဒီးဖဲလါယူၤထီၣ် 10 သီ 2021 နံၣ် ဟါခီ 9 နၣ်ရံၣ် 35 ဆၢကတီၢ်န့ၣ် သုးက့နီၣ်ဂံၢ် 5 အပှၤသုးရ့ၣ် 15 သုးဒ့ 2 အပှၤနုာ်လီၤခးကဒီးပယီၤဖဲ ဖၣ်ပူၣ် ခလရ 19 အသုးကလၢၤတဘျီ, ဝံၤလီၢ်ခံန့ၣ် ပယီၤသုး တခီခးလီၤကျိဘၣ်တၢ်ဆူဖၣ်ပူၣ်မုၢ်နုာ်သဝီပူၤဃုဖျၢၣ်, အတၢ်ပိာ်ဝဲဒၣ်ယဲၢ်ဖျၢၣ်, တပိာ်တဖျၢၣ် ခီဖျိလၢပယီၤသုးခးလီၤကျိဖးဒိၣ်အါအါဂီၢ်ဂီၢ်အဖီခိၣ်န့ၣ် ဘၣ်ဒိစ့ၢ်ကီးဝဲဒူဖိသဝီဖိသၢဂၤ, တၢတဂၤန့ၣ် အမံၤဝဲဒၣ် အူသ့ဖိ အသးနံၣ် 47 နံၣ်, ခံဂၤတဂၤန့ၣ် မံၤဝဲဒၣ်အဲၣ်တူၣ် အသးနံၣ် 27 နံၣ်, ဘၣ်ဒိဃုာ်ဒီး အဲၣ်တူၣ်အဖိခွါတဂၤန့ၣ် အမံၤလၢတူၣ်တူၣ် အသးနံၣ် 3 နံၣ်အဂ့ၢ်န့ၣ် လီၢ်ကဝီၤတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးလၢတၢ်ကဲထီၣ်သးတဘျီအံၤန့ၣ် ပယီၤသုးတကပၤ သံပှဲၤပှဲၤ ဘၣ်ဒိပှဲၤပှဲၤန့ၣ် တၢ်တသ့ၣ်ညါလီၤတံၢ်ဘၣ်နီၤ. မ့မ့ၢ်ပဝဲကညီသုးမုၢ်ဒိၣ်တခီ တၢ်ဘၣ်ဒိဘၣ်ထံးတအိၣ်ဘၣ်အဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. ဒီးသဝီဖိလၢအဘၣ်ဒိဘၣ်ထံးတဖၣ်စ့ၢ်ကီး ဘၣ်ဒိဝဲဒၣ်တဂၤစဲးတဂၤစဲးတဂၤစဲး, ဒီးတၢ်ဘၣ်ယိၣ်ဘၣ်ဘီအဒိၣ်ဒိၣ်မုၢ်မုၢ်စ့ၢ်ကီးတအိၣ်ဘၣ်န့ၣ်လီၤ. ဒီးလၢမဟါကၢ လၢ လူသီတကပၤစ့ၢ်ကီး ပသ့ၣ်ညါဘၣ်စ့ၢ်ကီးလၢ ပယီၤသုးတဖၣ်န့ၣ် ဟဲဆှၢတၢ်အီၣ်တၢ်အီ ဟဲဝဲဒီးကသ့ၣ် ဟဲထီၣ်ဒီးစ့ၢ်ကီးဒီးအပှၤအါအါဂီၢ်ဂီၢ်, ဒီးဖဲန့ၣ် ပသ့ၣ်ညါဘၣ်စ့ၢ်ကီးလၢ တၢ်ဒုးကဲထီၣ်စ့ၢ်ကီးဝဲ, ဒီး လီၤဆီဒၣ်တၢ်ဖဲမဟါကၢန့ၣ် အဝဲန့ၣ် ဖးကနၤ ဖးကနၤန့ၣ် ပှၤယါထွဲစ့ၢ်ကီးတဂၤန့ၣ်လီၤ. ပှၤယါသံစ့ၢ်ကီးတဂၤန့ၣ်လီၤ. ဒီးတၢ်ကစီၣ်လၢ ပဒိးန့ၢ်ဘၣ်န့ၣ် မ့ၢ်ဒၣ်ပှဲၤလီၤ. ပတၢ်ကစီၣ်သီမ့ၢ်ဟဲဒီး ပကဒုးသ့ၣ်ညါသုကွ့ၢ်ကွ့ၢ်န့ၣ်လီၤ. တၢ်ဘျုးဒိၣ်မးလၢသုကဒိကနၣ်ဘၣ် ပမုၢ်တြီၢ် news မုၢ်တြီၢ်တၢ်ကစီၣ်အဃိန့ၣ်လီၤ.